အလီၤဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤဒီး အဝဲဒၣ်ယဟဲထံၣ်လိာ်သးဒီးပက့ၤခိၣ်ဆၣ်ကဲၤလံ, အဝဲဒၣ်န့ၣ် အမံၤသၣ်ဒ်နၢ်ဟူနီၤ, အကစၢ်ခီန့ၣ်ဒီး ယတတီၤသူၣ်ပှၤသးဘၣ်, ဘၣ်ဆၣ်နာ်က့ဒီး တနံၤညါအံၤဒ်ထံၣ်လံ, ပှၤဆှၢကီၢ်စ့ဒီး တဲဝဲဒၣ်ဆှၢန့ၢ်သုးခိၣ်ဆၣ်ကဲၤဒီးမ့ၢ်ဟဲလဲၤတဆၣ်ကဲၤန့ၣ် ယသ့ၣ်ညါတဘၣ်ဘၣ်, အဃိသတးဒီး ယလူၤဃုသံကွၢ်ဝံၤဘျီန့ၣ်ဒီး ယသံကွၢ်လီၤလၢအဝဲဒၣ် Facebook ပူၤ, ပှၤဆှၢန့ၢ်ညီယၤ န phone number နမံၤနသၣ်တဘျုးဂၤညါက့ၤဒၣ်, အဃိသတးဒီး ယဘၣ်စံးဘျုးစံးဖှိၣ်ပှၤဒူၣ်န့ၣ်က့ၤ, တနံၤညါယဟဲထံၣ်လိာ်သးဒီးသုးခိၣ်န့ၣ်ဒီး ယဟဲကၠီၤဒီး leader ခံဖျၢၣ်, leader တိခိၣ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢမုၢ်ဂၤမ့ၤသါ ဒီးပှၤဟံၣ်ဖိဃီဖိ ဒီးအသကိးမုၣ်တဂၤတဲဝဲ, တၢ်တဂၤန့ၣ် အဝဲအိၣ်ဝဲဒၣ်ဝ့ၢ်န့ၣ်လၢ Nhill လၢ Victoria ကီၢ်အီစထြ့လယါန့ၣ်လီၤ. မၤစၢၤဝဲဒၣ်သုးခိၣ်ဆၣ်ကဲၤန့ၣ် 115 ကီၢ် အိၣ်လၢ leader တဖျၢၣ်အပူၤန့ၣ်လီၤ. ဆူမဲာ်ညါကတၢၢ်တဖျၢၣ်န့ၣ် ပှၤမၤစၢၤတၢ်န့ၣ် အဝဲ ကိးလီၤဝဲဒၣ်မံၤလၢ Albert Lee ကီၢ်သူလ့ၤပှၤမၤသကိးတၢ်ကရူၢ်, ပှၤလၢအဟူးဂဲၤလၢတၢ်တဘျီညါအံၤန့ၣ် မံၤဝဲဒၣ်လၢဟဲမုၢ်နံၤ ဒီးအသကိးသ့ၣ်တဖၣ်, တၢ်လီၢ်တၢ်ကျဲန့ၣ် Albert Lee ဒီးလၢ Minnesota ကီၢ်အမဲရကၤန့ၣ်လီၤ. မၤစၢၤဝဲဒၣ်သုးခိၣ်ဆၣ်ကဲၤ အဝဲဒၣ် 100,000 ဘး အိၣ်ဝဲဒၣ်လၢ leader တဖျၢၣ်အပူၤန့ၣ်လီၤ. အဃိသတးဒီးန့ၣ်ဒီး leader ခံဖျၢၣ်ဒုး တခီညါဒုးတမ့ၢ်ယတၢ်လၢၤဘၣ်, ယဲဒၣ်ယမူဒါဒီး ယကဘၣ်ဟဲဟ့ၣ်လီၤက့ၤဒီး ယဘၣ်ဟဲဟ့ၣ်လီၤက့ၤအီၤန့ၣ်လီၤ. အဝဲအံၤဒီးပှၤလၢအမၤစၢၤတၢ်သ့ၣ်တဖၣ် ကထံၣ်က့ၤဝဲဒၣ် သုးက့ဒၢ သုးကျိၣ်သုးစ့သ့ၣ်တဖၣ်န့ၣ် ဟဲတုၤဝဲဒၣ်လၢပသုးခိၣ်အအိၣ်ဂ့ၤဂ့ၤဘၣ်ဘၣ်လံန့ၣ်လီၤ. အဝဲအံၤ အနီၢ်ကစၢ်ဒၣ်ဝဲလီၤ. တမ့ၢ်အခၢၣ်စးဘၣ်. ပှၤဆှၢန့ၢ်လၢတၢ်ဂီၤပူၤဒီး အခါဆူၣ်ဝဲယၤယ့ၤ, ယဟဲထံၣ်ဒီးအခါဆူၣ်ဝဲယ့ၤ, ယဆိကမိၣ်မ့ၢ်လူၤက့ၤတၢ်ဒုးကမၣ်လံဘၣ်တဘၣ် ယတိၢ်တန့ၢ်လၢၤဘၣ်သ့ၣ်သ့ၣ်. သုးခိၣ်နဲဒၣ်နဘၣ်ကတိၤစံးဘျုးက့ၤတၢ်စဲးဖိ နီၤ. စံးဘျုးဘၣ်က့ၤ ပဒီပုၢ်ဝဲၢ် လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤနီၤ, လၢထံလီၢ်ကီၢ်ပူၤ စံးဘျုးဘၣ်ပပှၤကလုာ် ပခိၣ်ပနၢ်သရၣ်သမါကိးဂၤဒဲး လၢပဆၢထၢၣ်လၢပတၢ်ပၢၢ်ဆၢပူၤ ဒီး လၢပအိၣ်လၢတၢ်မဲာ်ညါဒီး ပတၢ်လီၤတူာ်လီၤကာ်ဒီး ပတၢ်လိၣ်ဒုးအိၣ်ကပၤကပၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ပှၤမၤတၢ်ပၢၢ်ဆၢဒ်သိးသိးလီၤ. အဝဲ ယစံးဘျုးဘၣ်က့ၤပှၤလၢအဆီၣ်ထွဲပှၤ လၢကျိၣ်စ့တၢ်မၤစၢၤလၢတၢ်အီၣ်တၢ်အီမ့ၢ်ဂ့ၤ လၢတၢ်ကပၤပၤမ့ၢ်နီၤ, လၢတၢ်ဘူၣ်တၢ်သးမ့ၢ်ဂ့ၤ ဒီးလၢတၢ်လဲၤတၢ်က့ၤမ့ၢ်ဂ့ၤ တၢ်ဂ့ၢ်ဂ့ၢ်မ့ၢ်နီၤ, တဲန့ၣ် အဝဲကဲထီၣ်ဝဲတၢ်ဂံၢ်တၢ်ဘါလၢပတၢ်ပၢၢ်ဆၢပူၤလၢပကလဲၤတၢ်လၢခါဆူညါ ပတၢ်ဃူတၢ်ဖိးန့ၣ်မ့ၢ်ဒၣ်တၢ်ဂံၢ်ဆူၣ်ဘါဆူၣ်လၢ ပတၢ်ပၢၢ်ဆၢပူၤလၢခါဆူညါမ့ၢ် ပမ့ၢ်လၢစ့ၢ်ကီးလၢ ပကညီဖိလၢဟီၣ်ခိၣ်ဒီတဘ့ၣ်န့ၣ် ပကဆဲးကျိးလီၤပသးဒီးပဟံၣ်လီၤပသံဒီး ပကမၤတုၤလၢပတုၤလၢ ပဒိးန့ၢ်ဘၣ်က့ၤပကီၢ်သူလ့ၤ ပထံပကီၢ် ပကီၢ်သူလ့ၤ ပဒိးန့ၢ်ဘၣ် တတုၤလၢဖီတၢၣ်မ့ၢ်နီၤ. အန့ၣ်စံးဘျုးဘၣ် ပဒီပုၢ်ဝဲၢ် ပသရၣ်သမါကိးနီၢ်ဂၤဒဲးနီၤ, လၢတၢ်ဘျုးဒိၣ်မး ဒီးပမ့ၢ်တထံၣ်လီၤဘၣ်ပသးလၢပမဲာ်ဘၣ်ဆၣ်သနာ်က့န့ၣ် သုဆီၣ်ထွဲဝဲလၢကျိၣ်စ့န့ၣ် လီၤဂာ်ဒ်သိးပအိၣ်ဒီးပှၤလၢတၢ်ဒုးပူၤလၢ ပလဲၤသကိးတၢ်လၢတၢ်မဲာ်ညါပူၤဒ်သိးသိးလီၤမ့ၢ်နီၤ. ဒီးစံးဘျုးဘၣ်သုကိးဂၤဒဲး ပပှၤကလုာ်န့ၣ် ကဒိးန့ၢ်ဘၣ်က့ၤ အဝဲ တၢ်သဘျ့ ထံကီၢ်တၢ်သဘျ့ ဘၣ်မနုၤလဲၣ် ပအိၣ်လၢတၢ်ပၢၢ်ဆၢပူၤအနံၣ်ယံာ်လံနီၤ, နံၣ် 70 ဘျဲၣ်အံၤန့ၣ် ပပှၤကလုာ် တဒိးန့ၢ်ဘၣ် တၢ်သူၣ်မံသးမုာ် ပပှၤကလုာ်ဘၣ်လဲၤခီဖျိ တၢ်နးတၢ်ဖှီၣ်ဒၣ်တုၤခဲကနံၣ်မ့ၢ်နီၤ. အဃိန့ၣ် စံးဘျုးဘၣ် ကစၢ်ယွၤကဆိၣ်ဂ့ၤက့ၤပပှၤကလုာ်, ကစၢ်ယွၤကဆိၣ်ဂ့ၤစုလၢဟ့ၣ်တၢ်ကိးဂၤဒဲး ခိၣ်နၢ်သရၣ်သမါ ဒီပုၢ်ဝဲၢ်မုၣ်ခွါဒိၣ်ဆံး သွံသွါ ဖိမုၣ်သံဘိ ကိးဂၤဒဲးမ့ၢ်နီၤ. တၢ်ဘျုး မ့ၢ်အဝဲန့ၣ်မ့ၢ်ဝဲဒၣ်ပသုးခိၣ် အတၢ်ကတိၤစံးဘျုးစံးဖှိၣ် ဒီးအတၢ်ပာ်သးတနီၤစ့ၢ်ကီးနီၤ. အဃိသတးဒီးန့ၣ်ဒီး ထံၣ်လၢနတူဖီခိၣ်တခါ တၢ်တခါန့ၣ်ဒုး ဟဲသးလၢ တၢ်ပၢၢ်ဆၢပူၤလီၤနီၤ. လၢတၢ်ပၢၢ်ဆၢပူၤလီၤ. အဃိသတးဒီးန့ၣ်ဒီး မ့ၢ်တဲလိၤလိၤဘၣ် ဘၣ်စံးဘျုးတၢ်ထံတၢ်တီမ့ၢ်အကစၢ်ယ့လီၤနီၤ. တၢ်တခါန့ၣ်မ့ၢ် ကိးညါလၢတပံတပၤယ့လီၤနီၤ တဲညီလိၤလိၤ ပှၤတၢ်ပကတဲညါလၢကစၢ်ယွၤတြီဂၤတက့ၢ်, မ့ၢ်တတြီဂၤဒ်ဖျိတဂၤ တၢ်တခါန့ၣ်တလိၤညါဘၣ် ယကွၢ်ဘၣ်ဖဲအကဲးလီၤပူၤလီၤတၢ်တခါန့ၣ်, မ့မ့ၢ်လၢခိၣ်သူ မ့ၢ်ဧါ မ့မ့ၢ်လၢအဝဲတပျံၤတပျၢ်က့ၤဖိကိးညါက့ၤ အဝဲတၢ်ခါ တၢ်ဘၣ်ဝဲဖဲအကဲးလီၤပူၤလီၤ. အဃိသတးဒီးန့ၣ်ဒီးနီၤ အဝဲအံၤမ့ၢ်ဝဲဒၣ်ပှၤမၤတၢ်ပၢၢ်ဆၢဖိလီၤ. ပမ့ၢ်တဲလိၤလိၤ ပှၤမၤတၢ်ပၢၢ်ဆၢဖိန့ၣ်ဒုး အလိၤအယီၢ်န့ၣ်ဒုး ယဆိကမိၣ်သးဒုးတဂၤတကဲးတဂၤတမှဲးအိၣ် တနီၤစုတနီၤခီၣ် ဟုးဖၢထူၣ်ဖျိထူၣ်ဖျိအိၣ်နီၤ လၢတသံဘၣ်န့ၣ် ခီၣ်တိၤဖၢဖျိ တဲအိၣ်ကယၤ န့ၣ် အဃိသတးဒီးန့ၣ် နီၢ်ကီၢ်န့ၣ် ယဆိကမိၣ်လၢတၢ်ဆၢကတီၢ်မ့ၢ်အါဒီး ပအဲၣ်ဒိးဟ့ၣ်ပသုးခိၣ်တဲပျးဝဲအံၤ တၢ်ဂ့ၢ်တၢ်ကျိၤလၢအဝဲလဲၤခီဖျိဘၣ်ဆၣ်နာ်က့ဒီး တနံၤညါဃီ တၢ်မၤတၢ်ဖံးတၢ်မၤအိၣ်ဒံးတတီၤခံတီၤဒံး အဃိသတးဒီးန့ၣ်ဒီး ဆိကမိၣ်သးလၢ ပတၢ်ထံၣ်လိာ်သးတဘျီအံၤ မ့ၢ်ဝဲဒၣ်အတိာ်ဖှိၣ်တၢတဘျီနီၤ, ဒီးခါဆူညါန့ၣ်ဒီး ဆိကမိၣ်သးလၢ အဝဲဒၣ်တၢ်ဆိၣ်ဂ့ၤဆိၣ်ဝါမ့ၢ်ဟဲလီၤလၢပသုးခိၣ်အဂီၢ်န့ၣ်ဒီး ပကထံၣ်လိာ်သးအါထီၣ်ခါဆူညါန့ၣ်နီၤ. အိၣ်လီၤတၢ်မံၤမံၤဒံးဧါ. ပတထံၣ်လိာ်သကိးပသး, ပတထံၣ်လိာ်ဘၣ်သးနီတဘျီဒီး တၢ်ခဲကနံၣ်ဒီး မ့ၢ်ဒၣ်တၢတဘျီမးနီၤ. ယၤန့ၣ်ဃီန့ၣ်ဒီး တၢ်ဂီၤမူတကုာ်ညါ ပကမၤကတၢၢ်ကခဲအံၤလီၤ. တၢ်ဘျုးလီၤ.